လံ ကွံာ်အီၤဒီးဃ့ၢ် ကွံာ်အီၤဒီးကွံာ် ပကလဲၤတဖျီၣ်အံၤ ဒီးက့ၤဘီၣ်ဘုခ့ဧါ ဒီးမုၢ်ခ့ မုၢ်ခ့အိၣ်ဖျဲၣ်တီၤလီၤ. ဒီးတၢ်တအိၣ်အီၣ်တၢ်အိၣ်အီမ့ၢ်အံၤ ဖိဆံးဒီး ဒီးအဒီကဖုလီၤအံၤ တၢ်တအိၣ်အီၣ်တၢ်တအိၣ်အီဘၣ်ဖံ, နကွၢ်လၢန့ၣ် တအၢနၤသး ဘၣ်ကူၣ်ဆံၣ်အီၤ, ဝံသးကူၣ်ဆံၣ်, တၢ်ညၣ်ပဟဲဃုဒုးတၢ်ဒိး လၢ်လၢ်ဆးဆး ပကက့ၤအီၣ်ဒီးဖီ ဆီဒီးထိးညၣ်, ပကဖီဒီးညၣ်အုၣ်ထံ, ပချီဒီးထိးခိၣ်သးဃံ, ပကအီၣ်ဝံၣ်ဝံၣ်, ဒီးတၢ်ဒိးလၢ်လၢ်ဆးဆး ပနၢ်တကိးဒီး ကကံကူၣ်ဒီး, လၢပက့ၤအီၣ်ဒီး ဘုခ့ချီလၢယမိၢ်ဒ့အီၣ်ဘု, ဘီဘုခ့, နတၢ်အိၣ်တ့ၢ်အံၤလၢ်, လၢနခါပှၤတၢ်, ဟါ, ပကၢ်လၢ် ကၠိဘိထီၣ်ကျိၤလီၤဖဲဟံၣ်ခီၣ်ထံးခိၣ်န့ၣ်, ဘၣ်မၤလၢကၠီကၠီ တဲဘၣ်ဟၢဝဲယၤ ဟၢလီၤက့ၤလိဃ့လီၤ, အတၢ်ဆံၣ်ဂ့ၤမး, လိဃ့ယဲန့ၣ်လီၤ ဂ့ၤယဲလီၤ လိဃ့ယဲန့ၣ်, ဘုခ့လၢ်လၢ်ဆးဆးလီၤဝဲအံၤ, ဘီသု ဘီသု, ဘီကီၢ်ချၢဘီ ဟဲဒုးအီၣ်တၢ်ဒိးလၢပနီၣ်ကျဲကျိာ် ဟဲဒုးလၢယမိၢ်ကျိာ်မး ဟဲသူၣ်အီၣ်ဝဲဒၣ်, ကဆိဒီးဖိပျံလၢ အီၣ်ဘၣ်လၢ်လၢ်ဆးဆးလီၤ တၢ်အီၣ်ဒုး, အိၣ်လၢကီၢ်အမဲရကၤ ပဟဲက့ၤတထံၣ်ဘၣ်ကျိာ် ယပဟဲက့ၤထံၣ်ဘၣ်တၢ်လီၢ်တၢ်ကျဲပသးခု န့ၣ်ပှၤကညီ ဖိတၢ်အီၣ်လီၢ်ဘၣ်မၤဖံးအီၣ်မၤအီၣ်ကျိာ်လံ ဘုခ့ထူၣ်ဆါဝဲန့ၣ် လၢကလးယါဘုခ့ဒုး လၢပနီၣ်ကျဲကျိာ်မးအံၤ, ပှၤလၢအိၣ်လၢမဲာ်လးအိၣ်ဒီးသ့ၣ်ညါဝဲလီၤ. တၢ်ဒိၣ်လီၢ်လံၤလီၤအံၤ, Honey, look it, say something. ယက့ၤဟးလၢအဝဲပနီၣ်ကျဲကျိာ်လၢမဲာ်လးအူ, ပနီၣ်ကျဲကျိာ် ယဟဲလူလၢမ့ၢ်ပှၤလၢဖိထံ, အတၢ်ဒိးတဂ့ၤလၢၤဒီး တဲဝဲဒၣ်တလူဘၣ်ဒီး အတၢ်ဒိးတဂ့ၤလၢၤ အဖိမုၣ်နီၤ, လၢန့ၣ်န grandma garden တဲဝဲဒၣ်, န grandma, grandma garden တဲဝဲဒၣ်, မ့ၢ်နဘၣ်သးထံၣ် grandma န့ၣ် နကွၢ်လၢန grandma အိၣ်တၢ်လီၢ်အံၤန့ၣ်, န grandma တဲဝဲ ဝ့ၢ်ပူၤဘၣ်မ့ၢ်လဲၣ်, ကဲဒိခါသဲး grandma ကွၢ်လံ, ဖါတံၢ်, ယမုၢ်ဂၤ ခရံာ်နံၣ်ထူဖံ, ဖိလီၤခံဒီးဒီကူဒီဒိၣ်ထီၣ်အံၤ လၢယမုၢ်ဂၤဖးပဲာ်မိၢ်, ဟးပျီဒီးဟဲဃုဒီးတၢ်ဒိးတၢ်လၣ်, တၢ်ဒိးဒိၣ်ဒ့လီၢ်လံၤနီၣ်ဒ့ဝံၣ်လီၤ, အကမဲာ်, မၤဒီးသိတကဲး ထိးညၣ်ဖိတကဲး, ခါကပဟဲက့ၤ ပကအီၣ်ပျီၣ်ဘှဲ ပမၤအီၣ်ထိး, န့ၣ်ပဟးလိာ်ကွဲ, မုၢ်ယူၤကျိလၢတြီၤပူၤန့ၣ်, မုၢ်ယူၤကျိ Hello everyone. တဟါညါန့ၣ် ကွၢ်လၢဒ်အံၤ, ယကပျးသုနီၤ, အဝဲန့ၣ် ဘၢၣ်ခၣ်, ဘၢၣ်ခၣ်ဘၢၣ်ဘီအဖီ, အန့ၣ်သဒီၣ်ဖီ, သဒီၣ်ဖီလၢထံကျိဝဲလဲၤတဝဲ, သဒီၣ်ဖီဖိ, န့ၣ်ဆွဲ, အဖီဆွဲ, ပှၤလဲၤဘုအီၣ်ဃုအီၣ်မဆါလီၤအံၤ, ဆွဲ, ဘၢၣ်ခၣ်, ဘၢၣ်ခၣ်, လၢတခါန့ၣ် သဒီၣ်အံၤနီၤ, သဒီၣ်အံၤ, လံဟီ, သဒီၣ်ဖီဖိအံၤ, တခါန့ၣ် ကံကူၣ်ဒီးကၠီၣ်, လၢလၢဆါဆါလီၤအံၤ အကျိဒိၣ်မးအံၤ, ပှဲၤ, လၢညါလံကၣ်, ဒ်သး, ဟဲ sorry ဒ်သး, ပနၢ်တကီဒီး, ပနၢ်တကီဒီးတၢ်ဝဲန့ၣ်, အဝံၣ်ကတၢၢ်လီၤအံၤ, ပနၢ်တကီဒီးလၢလၢဆါဆါလီၤအံၤ, ဘိကျိဒိၣ်မးအံၤ, လီၤ, ကဲဖိသုဒီးကၠီၣ်, သုဒီးကၠီၣ်န့ၣ်က့ ပှၤကနၤ, သဒီၣ်ဖီ, ဝံၣ်မးတကိးလၢ, မိၢ်ဃီအီၣ်ဟဲက့ၤလီၤလၢကိၢ်ခါက့ၤ, အီၣ်ခုၣ်မီခုၣ်မီ အီၣ်အူကီးခုၣ်, ဖိခွါတဲဝံၤဝံၤရၣ်ဒီး မၤက့ၤအံသးဆၢဆၢ, အံသးဆၢဆၢမွဲတၢ်တဲ, ကမၤလံယၤတၢ်အံၤ, တၢ်ဖိမိၢ်ခံဂၤအံၤ, ဒီးမ့ၢ်ယမိၢ်ခံဂၤလီၤ, ပှၤဘုလၢကၠီ ယဖိခွါဟဲက့ၤလံဒီး ဆိနီၣ်ကျိဟဲက့ၤလံ,